ဆူညါတခါလၢနီၢ်သး အတၢ်ဘၣ်ဂ့ၤ. And now we're going to talk about the spiritual side. တဘျီတခီၣ်န့ၣ် ပကဲထီၣ်ပှၤစူၢ်က့ၤနာ်က့ၤန့ၣ် တၢ်ကီတၢ်ခဲမၤတံာ်တာ်ပှၤအိၣ်. There's times where, as we're believers, that things slow us down and stop us. တၢ်ဆူးတၢ်ဆါမၤတံာ်တာ်ပှၤအိၣ်. There's sickness. တၢ်တဃူတၢ်တဖိးမၤတံာ်တာ်ပှၤအိၣ်. There's, like, laziness. တၢ်သူၣ်သမံသးသမူမၤတံာ်တာ်ပှၤအိၣ်. When we're feeling down or get angry. တၢ်ဘၣ်ကိၢ်ဘၣ်ဂီၤလၢပတၢ်အိၣ်မူပူၤမၤတံာ်တာ်ပှၤအိၣ်. We get worried about many things in life. တၢ်တလၢတၢ်တလီၢ်ဒီးပှၤမၤအိၣ်. There's many things. အါစုအါဘျီပတအဲၣ်ဒိးပိာ်ထူကျိယွၤအကျဲပှၤအိၣ်. Sometimes we don't want to walk in the ways of God. ဒ်သိးဒီးတၢ်ဟဲဒုးပှၤလၢနီၢ်သးဒ်သိးဒီး ပဒုးဆှၢအီၤကသ့ ပဒုးဆှၢအီၤကနၢၤအဂီၢ်န့ၣ်, ပကဘၣ်သူဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် အကျိၤအကျဲပှဲၤဘိလဲၣ်န့ၣ်, ယဃ့ဝံသးစူၤလၢသုကတဲဖျါထီၣ်တဂၤတခါတဂၤတခါ ဒ်သိးပကန့ၢ်အါထီၣ်. There's a spiritual battles that is going on and a lot of တဲဘၣ်တခါဒ်သိးဒီး ပကမၤနၢၤဝဲဒၣ်တၢ်သ့ၣ်တဖၣ်န့ၣ် ပကဘၣ်သူဝဲဒၣ်ကျိၤကျဲ ပတဲတဂၤတခါတဂၤတခါမး. What can we do to fight the enemy? Okay. One thing is that we can praise the Lord and worship Him. ဒ်သိးပကဘၣ် ပကမၤနၢၤအဃိန့ၣ် ပကဘၣ်စံးထီၣ်ပတြၢၤဒီး ကဲတဂၤဒီး ဖံခါဘၣ်တူၢ်ဘၣ်မ့ၢ် လၢယွၤမဲာ်ညါ, ယွၤမဲာ်ညါ, ယွၤတဲဝဲဒၣ် သိးထီၣ်ယွၤစုပူၤဝဲခဲလၢာ် တၢ်သ့ၣ်တဖၣ်န့ၣ် ကစၢ်ယွၤစုပူၤဝဲလီၤ. ကဲတဲ တဲတၢ်တဂၤခံဂၤဒီး ဃုာ်ဒီးတၢ်အုၣ်က့ၤခီၣ်က့ၤဖိကုၢ်သု, မ့ၢ်ခဲလၢာ်လီၤ. ဟံးထီၣ်သးနာ်လၢန့ၣ်ယွၤကလုၢ်ကထါ, ဒီးပကလဲၤဒီးဆူညါတၢ်န့ၣ် ဒ်သိးဒီးပဘၣ်နၢၤတၢ်သ့ၣ်တဖၣ်န့ၣ်ကန့ၢ်န့ၣ် ပထံၣ်လၢလံာ်စီဆှံ ပတတဲလၢအလၢာ်ဘၣ်လံာ်စီဆှံတတီၤန့ၣ် တၢ်စံၣ်စိၤတဲစိၤဝဲဖးထီညါ, ဖဲတၢစီၤပၤအဆၢဒိၣ် 18 အဆၢဖိ 36 တုၤလၢ 40 န့ၣ်, ပကထံၣ်ဘၣ်ဖဲန့ၣ် ဝံအ့လံယၤ တၢ်ဆၢကတီၢ်န့ၣ် ဝံအ့လံယၤန့ၣ် လၢစီၤပၤအၤဃးစိၤ ဒီးအ့ၣ်စဘ့လးပၢတၢ်အစိၤန့ၣ်, လၢစီၤပၤအၤဃးဒီး အ့ၣ်စဘ့လးပၢတၢ်အစိၤန့ၣ်လီၤ. လၢတၢစီၤပၤ 18 အဆၢဖိ 36 တုၤလၢ 40 လၢ တၢစီၤပၤ အဆၢဒိၣ် 18, အဆၢဖိ 18, အဆၢဖိ Yeah, so First King chapter 18, 36 to 40 talks about the prophet Elijah. ဒီးလၢစီၤပၤအၤဃးပၢတၢ်အစိၤန့ၣ်, Like the kings, အ့ၣ်စဘ့လးန့ၣ် အဝဲမၤသံဝဲဒၣ်ယွၤအဝံသ့ၣ်တဖၣ်န့ၣ် ဂီၢ်မုၢ်ညါ, အ့ၣ်စဘ့လးန့ၣ် မၤသံဝဲဒၣ်ကစၢ်ယွၤအဝံ, Elizabeth killed many people, many prophets. အိၣ်လီၤထဲဝံအ့လံယၤတဂၤလီၤ. Jezebel, she killed many prophets, but there's only one prophet left, Elijah. ဝံအ့လံယၤဝဲဒၣ်ကစၢ်ယွၤကိးထီၣ်အီၤဒ်သိးဒီး ပှၤဂီၢ်မုၢ်သုတပိာ်ဝဲဒၣ်ဘၤလးခံတဂ့ၤ. God called Elijah so that those people would not go and follow Jezebel. ဘၤလးဝဲဒၣ်အဝံအိၣ်ဝဲဒၣ် 450. There was like, on their side was 450 prophets. ဒီးပှၤအံၣ်စရ့လးဖိန့ၣ် ပိာ်ဝဲဒၣ်ဘၤလးခံလီၤ. ဘၤလး Oh, yeah. So the Israel at the time was following Baal. ကစၢ်ယွၤကိးထီၣ်ဝံအ့လံယၤဒ်သိးဒီး ပှၤအံၣ်စရ့လးဖိတဖၣ်န့ၣ် ကဃၣ်ကဒါက့ၤလီၤဆူကစၢ်ယွၤအအိၣ်. God called the prophet Elijah so that they could stop following the false god, which is Baal. ဒီးဖဲန့ၣ် ဝံအ့လံယၤမၢဝဲဒၣ် စီၤပၤအၤဃးကိးဖှိၣ်ဝဲဒၣ်ပှၤအံၣ်စရ့လးဖိ. And there he defeated kings. ဒ်သိးအဝဲသ့ၣ်ကလုၢ်ပြၢတၢ်မး, ကလုၢ်တၢ်လုၢ်ကပြၢလၢ်လီၤ. So they can sacrifice. ဒီး ဘၣ်တၢ်ဟ့ၣ်လီၤလၢတၢ်လုၢ်ဝးဖံး. And there they were given a sacrifice. ဒီးဝံဘၤလၢအဝံလုၢ်ယဲၢ် အဝဲသ့ၣ်လုၢ်ဆိဒၣ်. And the Baal, they first did the first sacrifice. ဒီးပှၤအံၣ်စရ့လးဖိပှၤကီၢ်ပှၤဒ်ခိးပာ်ဝဲဒၣ်တၢ်လုၢ်ခံခါန့ၣ်. And other people were waiting. ဒီးပှၤဘၤလၢအဝံသ့ၣ်တဖၣ်န့ၣ် စးထီၣ်လုၢ်တၢ်လီၤ. The people of Baal, they started sacrificing. ကိးထီၣ်ဘၤလးကစၢ်. They called the god of Baal. ဘၣ်ဆၣ်တၢ်စံးဆၢတအိၣ်ဘၣ်. But there was no answer. ဒီးတုၤလၢမုၢ်ထူၣ်. And they waited till, like, evening. တၢ်လုၢ်န့ၣ်မ့ၣ်အူတအိၣ်ဘၣ်. There was no fire. ဒီးဝံအ့လံယၤကတိၤတရၢတပါဝဲသ့ၣ်. And Elijah talked bad upon them. မ့ၢ်သုကစၢ်န့ၣ် အမံဘၣ်သးဘၣ်. Is your God sleeping? မ့တမ့ၢ်ဘၣ်ကးတံာ်ဂၤထံဘၣ်. Or is he closing the door? မ့တမ့ၢ်ဘၣ်လဲၤတလၢတၢ်ဂၤ. Or have he gone away from you guys? ဒီးမ့ၢ်ဘၤလးဝံသ့ၣ်တဖၣ်န့ၣ် လုၢ်ဆိဒၣ်. And the people of Baal, they heard it. ဘၤလးဝံသ့ၣ်တဖၣ်န့ၣ် ဘၣ်ဆိဒီးအတၢ်လုၢ်. And the people of Baal, they did more sacrifice. ကတိၤတၢ်လၢဝံကျိာ်. They talked in prophecies. ကိးလီၤအလိၤဒီးဖဲန့ၣ်ဒီး အသွံၣ်ဟဲလီၤ. They, like, they cut themselves for blood. ဘၣ်ဆၣ်တၢ်စံးဆၢတအိၣ်ဘၣ်. But there was no answer from the god of Baal. တၢ်လုၢ်ဒိၣ်ဝဲဒၣ်ဃ့ထီၣ်ဃီဒၣ်လီၤ. The god did not answer. ဒီးဝံၤလံဘျီန့ၣ် ဝံအ့လံယၤတဲဝဲဒၣ် သးကလုၢ်က့ၤတၢ်. And now Elijah said, "It is my turn to sacrifice." အဝဲကိးဖှိၣ်ဝဲဒၣ်ပှၤအံၣ်စရ့လးဖိ. And he came and gathered up the people of Israel. ဒီးဃုထၢဝဲလၢ 12 ဖျၢၣ် ဒ်ပှၤအံၣ်စရ့လးဖိဒူၣ်အသိး, လၢ 12 ဖျၢၣ်. Like five stone, 12 stone. ဒီးဝံအ့လံယၤစးထီၣ်လုၢ်လၢ်. And Elijah started to sacrifice. ပှၤဂီၢ်မုၢ်သ့ၣ်တဖၣ်န့ၣ် ကွၢ်ဝဲဒၣ်ဝံအ့လံယၤတၢ်လုၢ်. The people, they watched him sacrifice. ဝံအ့လံယၤကိးထီၣ်ကစၢ်ယွၤ သုမ့ၢ်ထံၣ်ဖးကၠီၤယၤဖဲ 1 စီၤပၤ ဆၢဒိၣ် 18 ဆၢဖိ 36 တုၤလၢ 40. 1 စီၤပၤ ဆၢဒိၣ် 18 ဆၢဖိ 36 တုၤလၢ 40. ဒီးတၢ်မၤအသးလၢတၢ်လုၢ်တၢ်အကတီၢ်ဘၣ်ဒီး, ဝံအ့လံယၤဟဲဘူးဒီးစံးဝဲဒၣ်, ယွၤစီၤအၤဘြၤဟၣ်ဒီးစီၤအံၤစဲးဒီးအံၣ်စရ့လးကစၢ်ဧၢ, လီၣ်ဖျါထီၣ်လၢမုၢ်မဆါတနံၤအံၤ, လၢနမ့ၢ်ကစၢ်လၢအံၣ်စရ့လးအကျါ, ဒီးလၢယမ့ၢ်နခ့နပှၤ, ဒီးလၢယမၤတၢ်တဖၣ်အံၤခဲလၢာ်လၢနကလုၢ်န့ၣ်တက့ၢ်. ဒိကနၣ်ယကလုၢ်ယွၤဧၢ, ဒိကနၣ်ယကလုၢ်ဒ်သိးပှၤဂီၢ်မုၢ်ကသ့ၣ်ညါလၢနမ့ၢ်ကစၢ်ယွၤဒီးလၢနဘိးဘၣ်ကဒါက့ၤအသးလံန့ၣ်တက့ၢ်. ဒီးယွၤမ့ၣ်အူဟဲလီၤတဲာ်ဝဲ, ဒီးအီၣ်ကွံာ်တၢ်လုၢ်မ့ၣ်အူဒ်ဒီးသ့ၣ်မုၢ်, ဒီးလ့ၣ်အိၣ်လ့ၣ်အိၣ်, ဒီးဟီၣ်ခိၣ်ကမူၣ်, ဒီးလ့ၣ်ထီၣ်ကွံာ်ထံလၢအအိၣ်ဝဲလၢတၢ်ကျိၤပူၤန့ၣ်လီၤ. ဒီးတုၤပှၤဂီၢ်မုၢ်ခဲလၢာ်ထံၣ်ဘၣ်ဝဲဒီး ထိၣ်လီၤပှီၢ်အသးလၢအမဲာ်, ဒီးစံးဝဲဒၣ်, ယွၤဝဲဒၣ်မ့ၢ်ကစၢ်ယွၤ, ဝဲဒၣ်မ့ၢ်ကစၢ်. ဒီးစီၤအ့လံယၤစံးဘၣ်အီၤ, ဟံးဃာ်ဘၢအလၤအဝံတဖၣ်န့ၣ်တက့ၢ်. ဒူပူၤဖဲးအီၤနီတဂၤတဂ့ၤ. ဒီးအဝဲသ့ၣ်ဟံးဃာ်အီၤ, ဒီးစီၤအ့လံယၤစိာ်ထီၣ်အီၤဆူထံကျိကံၡိၣ်ဒီးမၤသံအီၤဖဲန့ၣ်လီၤ. ပကထံၣ်ဘၣ်ဖဲန့ၣ် ဝံအ့လံယၤအိၣ်ဒီးတၢ်မၤနၢၤ, တၢ်လၢဝံအ့လံယၤမၤနၢၤန့ၣ် မၤနၢၤတၢ်ခီဖျိလၢမနုၤတမံၤလဲၣ်. So in 1 Kings chapter 18, verse 36 to 40 says that at the time of sacrifice, the prophet Elijah stepped forward and prayed, "Lord, the God of Abraham, Isaac, and Israel, let it be known today that you are God in Israel, and that I am your servant, and have done all these things at your command. Answer me, Lord, answer me, So these people will know that you, Lord, are God, and that you are turning their hearts back again. Then the fire of the Lord fell and burned up the sacrifice, the wood, the stones, and the soil, and also licked up the water in the trench. When all the people saw this, they fell prostrate and cried, "The Lord, He is God! The Lord, He is God!" Then Elijah commanded them, "Seize the prophet of Baal and don't let anyone get away." Then they seized them, and Elijah had them brought down to Kishon Valley and slaughtered there. ခီဖျိလၢဝံအ့လံယၤမၤနၢၤတၢ်မနုၤန့ၣ် ခီဖျိလၢတၢ်လုၢ်အဘိ Elijah, he conquered the people of Baal because of the sacrifice to God. ဝံအ့လံယၤလုၢ်တၢ်ဝဲန့ၣ် မ့ၣ်အူမ့ၢ်လီၤအီၣ်တဖှံတဝး သနာ်က့ဒီးအဝဲတမၤနၢၤတၢ်ဘၣ်. If the fire of God only came upon the sacrifice for only a little bit, then Elijah would not conquer them. ခီဖျိလၢပှၤအံၣ်စရ့လးဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဝံအ့လံယၤတၢ်လုၢ်န့ၣ် ကစၢ်ယွၤမ့ၣ်အူလီၤတဲာ်န့ၣ် အီၣ်ဝဲဒၣ်ဒီးလၢၢ်ဒီးလ့ဒီးဟီၣ်ခိၣ်ကဘူၣ်ဒီးထံခဲလၢာ်အဃိ Because the people of Israel saw that God really ပှၤအံၣ်စရ့လးဖိထီၣ်ခးဝဲဒၣ် ဝံအ့လံယၤလၢပှဲၤပှဲၤ ခီဖျိလၢကစၢ်ယွၤန့ၣ်မၤတၢ်ဒိၣ်မုၢ်အဃိန့ၣ်လီၤ. The people of Israel really saw that God's fire came upon the sacrifice and ate up the stone and soil, and then there they believed. ဒီးဝံၤဒီးဘၣ်တၢ်ဖီၣ်န့ၢ်ဘၤလးဝံ 450 ဒီး ဘၣ်တၢ်မၤသံအီၤလၢထံကျိန့ၣ်လီၤ. And then after the sacrifice, Prophet Elijah told the people to go and gather up the 450 prophet of Baal and go and kill them, all of them. ဖဲထီၣ်ဘါယွၤအဂၤပှဲၤပှဲၤအံၤန့ၣ် ပှၤမ့ၢ်ဖီၣ်တံၢ်န့ၢ်ပှၤဘၤလးဝံ 450 ပှၤမ့ၢ်ကၢတံၢ်အဖဲသရိာ်ချၢက့ၤန့ၣ် ပမၤသံကလၢယၤသ့ဆိကမိၣ်. Yeah, like, you guys think if we had, like, 450 prophet and we tie them up, like, then we could kill them? ယၤန့ၣ်ယမၤသံအူနီတဂၤဘၣ်. He said, "Me, I would be scared to kill them." ဒီးပှၤမ့ၢ်မၤသံနာ်က့န့ၣ် ကလီၤမူဘၣ်သးလီၤ လၢတဂ့ၤဘၣ် ဖးဒိၣ်ဖးအါညါန့ၣ်လီၤ. You know, and so if we kill those 450 people, is a lot. မ့မ့ၢ်ဝံအ့လံယၤန့ၣ် မၤသံဝဲဒၣ်ခဲလၢာ်န့ၣ်လီၤ. But Prophet Elijah, he killed all of them. ဒီးလံာ်စီဆှံတတီၤအံၤန့ၣ် ဒုးကဲထီၣ်ပှၤတၢ်မၤလိလၢ ပဝဲပ လံာ်စီဆှံကိးပှၤလၢ သုနီၢ်ခိမ့ၢ်ယွၤတၢ်လုၢ်အံၤ. Also, you know, this story teaches us a very important thing, and ပဘၣ်ဟဲလုၢ်တၢ်သး, ပဘၣ်ဟဲလုၢ်တၢ်ပသးဆူကစၢ်ယွၤအဂီၢ်. And God teaches us in the Bible that our body is the temple of God, so that we must sacrifice, give up our body to God. ဒီး ပလၢပတၢ်အိၣ်မူန့ၣ် အဝဲဒၣ်တဘျီတခီၣ်န့ၣ် တၢ်လုၢ်န့ၣ်ဟဲလီၤအီၣ်ဝဲဒၣ် အဝဲဒၣ် တၢ်ကီတၢ်ခဲလၢပပူၤတလၢာ်ဘၣ်အိၣ်ဘၣ်မး. And you know, in life, sometimes when we offer ourselves the fire of God, like our sacrifice, အဃိန့ၣ် ပတအိၣ်ဒံး may not be all the way consumed by God. ပတအိၣ်ဒံးဒီးတၢ်မၤနၢၤကိးဘျီ တၢ်မၤနၢၤကိးထံၣ်ဘၣ်ခီဖျိလၢ တၢ်လုၢ်ဝဲန့ၣ် မ့ၢ်အီၣ်တလၢာ်ဘၣ်အဃိ. We are not fully conquered because the sacrifice is not done yet. မ့ၢ်လၢ ပဟဲလုၢ်အသးဆူကစၢ်ယွၤအအိၣ်ဒီးယွၤမ့ၣ်အူသးဆူန့ၣ် မ့ၢ်ဟဲလီၤအီၣ်ဝဲဒၣ်တၢ်လုၢ်တုၤလၢ မ့ၣ်အူအီၣ်ခဲလၢာ်န့ၣ် အဝဲန့ၣ် ပအိၣ်ဒီးတၢ်မၤနၢၤကိးဂၤဒဲးလီၤ. You know, if the fire of God came upon us and consumed everything, then we would be like conquerors, we would be winners. ဝံအ့လံယၤဝဲလုၢ်တဘျီဒီး မ့ၣ်အူအီၣ်လၢာ်ဒီး You know, God's fire consumed everything that Elijah sacrificed. ပလုၢ်ဘျီတဖၣ်ဘျီလံ, တဘျီတခီၣ်မ့ၣ်အူအီၣ်လၢာ်, တဘျီတခီၣ်မ့ၣ်အူအီၣ်တလၢာ်ဘၣ်အိၣ်ဝဲ. You know, there's sometimes that the fire of God consume, like, everything out of us, and sometimes not everything. ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်တၢ်ဂံၢ်စၢ်ဘါစၢ်. For that reason, God knows our weakness. အဃိန့ၣ် ကစၢ်ယ့ၣ်ၡူးခရံာ်ဒုးအိၣ်တၢ်အိၣ်ဖှိၣ်. And God raises up a church. ဒ်သိးဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကဟဲလုၢ်သးတနွံဘၣ်တနွံန့ၣ်လီၤ. So that every week the believers of Christ can come and offer themselves up. သရၣ်ဝဲန့ၣ် ဘၣ်တၢ်ကိးစ့ၢ်ကီးလၢတၢ်လုၢ်ဟံၣ်န့ၣ်လီၤ. And church is also called a place of sacrifice. ပလုၢ်အသးတဘျီမ့ၢ်တ မ့ၢ်အီၣ်မ့ၢ်တလၢာ်, You know, sometimes if we come and sacrifice, but God's fire don't consume all of us. ပလုၢ်အသးအဘျီ 10, You know, we can sacrifice 10 more times အဘျီ 20, or 20 more times. အဘျီအဘျီလီၤ မ့ၢ်အီၣ်ကဘၣ်လၢာ်ဝဲဒၣ်တဘျီတဘျီ. But you know, eventually the fire of God will consume everything away from us. And that we will have a big faith. ပမ့ၢ်ကွၢ်လၢနီၢ်ခိယလီၤဒီး ပအိၣ်လၢ ကီၢ်ပယီၤမ့ၢ် ပဒွဲၣ်သံၣ်ဒွဲၣ်ဃိး ပဒွဲၣ်ကျီၢ် ပဒွဲၣ်မ့ၢ်ဝၤကျိၤန့ၣ် တဘျီတခီၣ်န့ၣ် ပဒွဲၣ်ဝံၤတၢ်ကမုာ်ကမီၤခဲလၢာ်. You know, we look at physically, like, back in, like, ဘၣ်ဆၣ်ပအိၣ်တသီခံသီဒီး သ့ၣ်လၣ်အိၣ်မတၤမၤခဲလီၤဘျီ. Like back in Burma, like when we fire up leaves or stuff. ဒ်န့ၣ်အသိးစ့ၢ်ကီးလီၤဒီး ပဝဲစ့ၢ်ကီးန့ၣ် ပဟဲထီၣ်ဘူၣ်ထီၣ်ဘါယွၤ တဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ် တၢ်သူၣ်ကဆှီသးကဆှီ, ဘၣ်ဆၣ်ပက့ၤလီၤလၢဟံၣ်လၢဃီဒီတမံၤန့ၣ် တဘျီတခီၣ်န့ၣ် တၢ်မၤတံာ်တာ်ပှၤအိၣ်. You know, when we come to church, when we come to stand in front of God, we receive joy and we receive, like, purification. But there's times where when we go home that we may feel down or lazy or away from God. တၢ်မ့ၢ်မၤတံာ်တာ်ပှၤထဲလဲၣ်ထဲလဲၣ်ဘၣ်ဆၣ်, Even though the enemy come and try to stop us, ကစၢ်ယ့ၣ်ၡူးခရံာ်ပာ်လီၤပှၤတၢ်အိၣ်ဖှိၣ်လၢပကဟဲလုၢ်လီၢ်သကိးပသးန့ၣ်လီၤ. God placed a church so that we can come and bring worship, ကစၢ်ယ့ၣ်ၡူးခရံာ် အတၢ်လုၢ်လၢအသးစ့ၢ်ကီးကမၤကကီထီၣ်ပှၤခဲလၢာ်. So that the place of worship here in the church can clean us up. ယွၤသးစီဆှံမ့ၢ်အိၣ်န့ၣ် ကဟဲလီၤအီၣ်ဝဲတၢ်လုၢ်ခဲလၢာ်. And the fire of God can come and consume each one of us. ပကမၤနၢၤတၢ်ဒ်သိးဝံအ့လံယၤစ့ၢ်ကီးန့ၣ်လီၤ. So that we could be a winner just like Elijah. ယွၤကလုၢ်ကထါတဲဝဲဒၣ် ပအိၣ်လၢယွၤအဂီၢ်ပူၤတနံၤန့ၣ် ဂ့ၤန့ၢ်ပအိၣ်လၢမုၢ်နံၤလါပထိသ့လီၤ. God says, like, it's better to be in God than the world. ပှၤမၤနၢၤတၢ်ဆူညါတဂၤန့ၣ် ပကတဲတစဲးဖိတစဲးဖိတစဲးဖိလီၤ. အဝဲဒၣ်စီၤယိၤဘး, စီၤယိၤဘး, စီၤယိၤဘး. We can talk about one person in the Bible that was a conqueror, and that was Job. အဝဲန့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်မၤကွၢ်အီၤဒီးတၢ်လ့ပစီတုၤဒၣ်လဲာ်လၢ အဟံၣ်ဖိဃီဖိတၢ်စုကဝဲၤခိၣ်တအိၣ်နီတမံၤဘၣ်. Job, he faced many trials and struggles in life that everything was taken away from him. His house was burned down and his family were gone. အဝဲဘၣ်တူၢ်တၢ်ဆူးတၢ်ဆါတုၤဒၣ်လဲာ်လၢ အဝဲမၤဝဲတပ့ၢ်လၢၤဘၣ်. He had to face sickness to the point where he couldn't move. အမါစ့ၢ်ကီးန့ၣ် တဟ့ၣ်ဂံၢ်အီၤဘါအီၤဘၣ်. His wife also did not encourage him, but talked down. အတမုၢ်တကိးနာ်က့ လဲၤဒီးတဲဟ့ၣ်ဂံၢ်ဘါအီၤလၢ ကစၢ်ယွၤန့ၣ် ကဆိၣ်ဂ့ၤနၤ ကမၤဘျါနၤ တဘါထုကဖၣ်ဝဲလၢအဂီၢ်ဘၣ်. And Job's friend, they did not come and encourage him or pray for him, but they just talked bad. စီၤယိၤဘးမ့ၢ်ဘၣ်ကွၢ်ဆၢၣ်မဲာ် ဒီးအဟံၣ်ဖိဃီဖိမ့ၢ်ဂ့ၤ ဒီးတမုၢ်တကိးမ့ၢ်ဂ့ၤဒီး တၢ်လၢဟဲမၤတံာ်တာ်ခဲလၢာ်ဘၣ်ဆၣ် Even though his wife and his friends, they did not come and lift him up, still he စီၤယိၤဘးတဲဝဲ ယဖံးဃာ်ကစၢ်ယွၤတကျၢၤ. He still hold on to God. ယတလဲၤကပၤလၢကၠံကၠံလၢကထွဲဘၣ်. So I will not turn left or right. ယတဝံၤဂ့ၤလီၢ်ခံဘၣ်. I will not go back. ယဖံးဃာ်ကစၢ်ယွၤတကျၢၤ. I will hold on to God. ကစၢ်ယွၤတိၤလၢယဂီၢ်န့ၣ် ဝဲဒၣ်မ့ၢ်ယကစၢ်တီၤတက့ၢ်လီၤ. The words of God is more important than mine. အဃိန့ၣ် စီၤယိၤဘးအိၣ်ဒီးတၢ်မၤနၢၤစ့ၢ်ကီးန့ၣ်လီၤ. So Job was like a winner. ပဝဲအစုအဘျီ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတဆံးတက့ၢ်အိၣ်ဝဲ. Like us, even though we go through things, ပကသ့ၣ်နီၣ်ထီၣ်စီၤယိၤဘးဒီးပမၤနၢၤတၢ်ကီတၢ်ခဲလၢ ကစၢ်ယွၤဟ့ၣ်ဘါသ့ဝဲဒၣ်န့ၣ်လီၤ. May we remember the people in the Bible like Job. ပှၤမၤနၢၤတၢ်ဆူညါတဂၤန့ၣ် စီၤပၤဒၤဝံး. And another conqueror is David. လၢမုၢ်ကပတဲပှၤအံၣ်စရ့လးဖိန့ၣ် အဝဲဒၣ်ပၢဝဲဒၣ်ပှၤ စီၤဒၤဝံးပၢဝဲဒၣ်ပှၤအံၣ်စရ့လးဖိ. The King David, he ruled over Israel. လၢစီၤကၤလံယၤဝဲဒၣ် ဘၣ်ဃးဝဲဒီးပှၤလီၤတဲာ်လၢယုဒၤသ့ၣ်တဖၣ်. And Goliath was, like, on the Palestine ခီဖျိစီၤဒၤဝံးန့ၣ် အမၤနၢၤတၢ်န့ၣ် ခီဖျိလၢအဝဲသူဝဲဒၣ်တၢ်သုးမုၢ်ဂီၢ်မုၢ်ယွၤအမံၤ. David was able to defeat Goliath because he was walking with the Lord, with God. သုဝဲဒၣ်စ့ၢ်ကီးလၢၢ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. He used the rock, which was Christ. သုဝဲဒၣ်စ့ၢ်ကီး music တၢ်လၢကတၢၢ်ဝဲ သုဝဲဒၣ် music. David, he also used music, like he worshiped God. တၢ်လၢတၢ်ဒ့တၢ်အူ music န့ၣ် မ့ၢ်ဝဲဒၣ် တၢ်စံးထီၣ်ပတြၢၤယွၤတခါဒီး တၢ်မၤနၢၤဝဲဒၣ်တၢ်အၢတၢ်သီ, မ့ၢ်ဒၣ်ကစၢ်ယွၤစုကဝဲၤတခါအံၤလီၤ. Your praises, like David, is like a weapon to defeat the enemy. အဃိန့ၣ် စီၤဒၤဝံးမၤနၢၤတၢ်ခီဖျိလၢ တၢ် music ဒီးတၢ်ဃုာ်အမံၤယွၤမံၤန့ၣ်လီၤ. David won because he used God's name. He constantly praised the Lord. ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, And us as believers, ပသုဝဲဒၣ်တၢ်ဒ့တၢ်အူ music ဒီးတၢ်သူၣ်ကသးဆၢသ့ၣ်တဖၣ်ခဲလၢာ်, we can use maybe instrument or our voice to fight against the devil. ပကိးဒၣ်ကစၢ်ယွၤမံၤ ကစၢ်ယ့ၣ်ၡူးခရံာ်မံၤ, We can use the name of God to လၢပမၤနၢၤတၢ်အဂီၢ်န့ၣ်လီၤ. to be a conqueror and to defeat the enemy. ပှၤမၤနၢၤတၢ်ဆူညါယွၤန့ၣ်, And the one that who conquers မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. is Christ. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢဒီး သူၣ်ဆါခီၣ်ဆါသးဒီး ဘၣ်ထွဲဒီးပှၤဟီၣ်ခိၣ်ဖိ 3 နံၣ်. So Jesus came upon and he struggled and he suffered for us for 3 years. အဝဲစံၣ်တဲၤတဲလီၤမူခိၣ်ဘီမုၢ်, He came and spoke about the good news about heaven. တၢ်ပီၢ်ယၢ်လီၤပသး, And he also prayed a lot. He repented. မၤဘျါပှၤစီၤပၤဆၣ်, He healed many sick people. မၤမူထီၣ်ပှၤသံ, He even raised up the dead. မၤကပီၤထီၣ်ပှၤမဲာ်ဘျီ, He made the blind to see. ပှၤစုဃ့ထီခီၣ်ဃ့ထီ, Those who were disabled. ဖီထီၣ်ဝံတၢ်မုၢ်တၢ်နါ, He cast out demons. မၤတၢ်လီၤလးအါမံၤအါမံၤ, He did so many miracles. ဝံၤလီၢ်ခံဒီး ပျၢၤထီၣ်သးလၢသံကွၢ်ထံဆူညါလီၤ. And eventually he got hung on the cross. ကစၢ်ယ့ၣ်ၡူးခရံာ်တဲဝဲဒၣ်တၢ်လၢထီၣ်ပှၤတၢ်န့ၣ်လီၤ. But in the end, he said, "It is finished." လၢထံဆူညါဝၣ်ဘးခီန့ၣ်, On the cross, ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သးပူၤထီၣ်က့ၤ, 3 days after Christ resurrected, တဲဝဲဒၣ်တၢ်ဟ့ၣ်လီၤယၤတၢ်ဆူးတၢ်ကမၤလၢမူခိၣ်ဒီးလၢဟီၣ်ခိၣ်လံ. He said, "I have been given power over heaven and earth." ယမၤနၢၤလၢဟီၣ်ခိၣ်လံ တဲဝဲ. I conquered earth. အတဲဝဲဒၣ်ယၤပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, He spoke to the believers. တဲဝဲဒၣ်ပှၤလၢအမၤနၢၤတၢ်န့ၣ်, He said, "Those who are conquerors, ယကဟ့ၣ်လီၤလၢသ့ၣ်တၢ်မူ, I will give them the အိၣ်ဝဲလၢယွၤပၤရဒံစူၤအသးကံၢ်ပူၤ, the fruit of the Holy Spirit." ကစၢ်ယ့ၣ်ၡူးခရံာ်မၤနၢၤတၢ်ဝံၤလီၢ်ခံဒီး အိၣ်ခိးဘၣ်လၢယွၤပၤရဒံစူၤအသးကံၢ်ပူၤလီၤ. After အဝဲအိၣ်ခိးဝဲနၤဒီးယၤတုၤလၢမုၢ်မဆါတနံၤန့ၣ်လီၤ. Still, to this day, Christ is waiting for us. ပဝဲပှၤစူၢ်က့ၤနာ်က့ၤ ယွၤကစၢ်ယ့ၣ်ၡူးခရံာ်သ့ၣ်တဖၣ်, Us who believe in Christ, who put our faith in Christ, ကစၢ်ယ့ၣ်ၡူးခရံာ်မၤလၤကပီၤဒ်အံၤ, May God bless you. ဃၣ်လၢစုစ့ၣ်တဂ့ၤ, ဃၣ်လၢစုထွဲတဂ့ၤ, Do not turn left or right. ဝံသးလီၢ်ခံတဂ့ၤ, Do not move back. ဃ့သုဘျၢၣ်ဆူယအိၣ်, Look to God. လူၢ်ထူၣ်စုညါ, Look to the cross. ဘၣ်တၢ်န့ၣ်တက့ၢ်. Yeah. Always. စီၤပီလူးကွဲးဒၣ်ဖဲ ဖံလံးပံး ဆၢဒိၣ် 3 ဆၢဖိ 13 တဲဝဲဒ်အံၤ, And Paul wrote in Romans 3, verse 23, ယပာ်သးပ့ၤနီၣ်ကွံာ်ယသးလၢတၢ်အိၣ်လၢယလီၢ်ခံ, ယပာ်သးပ့ၤနီၣ်ကွံာ်ယသးလၢတၢ်အိၣ်လၢယလီၢ်ခံ, I have forgotten what was behind me. ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, And I am moving forward to what is ahead of me. ဒီးယဃ့သဘျၢၣ်ဆူတၢ်ပနီၣ်အိၣ်, And တၢ်ပနီၣ်အိၣ်ထူၣ်စုညါန့ၣ် တၢ်ပနီၣ်, I look to the symbol of the cross, the promises, ဒ်သိးယကမ့ၢ်ဘၣ်တၢ်ဘျုးဘၣ်ဃးဒီးယွၤတၢ်ကိးထီၣ်ထီ, so that I can receive my inheritance လၢယ့ၣ်ၡူးခရံာ်အပူၤန့ၣ်လီၤ. In Jesus' name. အဃိန့ၣ် ပကကွၢ်အီၤဆူကစၢ်ယ့ၣ်ၡူးခရံာ်ထူၣ်စုညါ, ဒီးပကအိၣ်ဒီးတၢ်မၤနၢၤ ဒီးပက လဲၤသကိးဆူတုၤလၢဖါတၢ်န့ၣ်တက့ၢ်. For that reason, may we just look up to the cross and move forward and be a conqueror. လၢပကထံၣ်ဘၣ်လၢတၢ်သွၣ်ခိၣ်န့ၣ် ထူသ့ၣ်ညါအိၣ်လၢပှၤခရံာ်ဖိတၢ်သွၣ်ခိၣ်. You know, in many graves there are crosses. အဝဲန့ၣ်မ့ၢ်ပှၤခရံာ်ဖိတၢ်မၤနၢၤတၢ်ပနီၣ်န့ၣ်လီၤ. Those are like this symbolizes the believer, those who put their faith. ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်. Those who believe in Christ. မ့ၢ်တဃၣ်သးလၢစုစ့စုထွဲ. Those who put their faith in Christ and do not move left or right. မ့ၢ်တဂုာ်က့ၤလီၢ်ခံ. And they do not move, go back to their ways. ဟံးဃာ်တၢ်နာ်လၢကစၢ်ယ့ၣ်ၡူးခရံာ်ပူၤတုၤလၢတၢ်သးကတၢၢ်တစုန့ၣ်. They endure to the end. အိၣ်ဒီးတၢ်မၤနၢၤ. There will be like reward. There will be eternal life. လၢကစၢ်ယ့ၣ်ၡူးခရံာ်ကတီၤပာ်လံပှၤန့ၣ်လီၤ. There are many treasures that Christ အခဲအံၤန့ၣ် ကစၢ်ယ့ၣ်ၡူးခရံာ်အိၣ်ခိးပှၤလၢ ဝ့ၢ်ပၤရဒံစူးပူၤန့ၣ်လီၤ. And now God, Christ is waiting for us right now in His kingdom. ကွၢ်ပဝဲယွၤဖိမုၣ်ဖိခွါကိးဂၤဒဲးလၢပပှဲၤတၢ်ပနီၣ်တုၤလၢအအိၣ်န့ၣ်လီၤ. He's hoping to see all of us. အဃိန့ၣ် ပသုတဘၣ်တဒၢပသးဒီးကစၢ်ယွၤတဂ့ၤ. So may we not depart from God. တဘျီန့ၣ် ကစၢ်ယွၤကိးထီၣ်ပှၤဂုၤပှၤဂၤလၢသ့ၣ်လၢ်ကျါန့ၣ် God calls His people. ဖိမုၣ်ဖိခွါသုအိၣ်ဖဲလဲၣ်. He says, My people, where are you? မ့ၢ်လၢယအိၣ်, ယမၤကဘၣ်န့ၣ် ယအိၣ်ဘ့ၣ်ဆ့ဒီးယပျံၤတၢ်ဒီးယပာ်ခူသူၣ်နၤလီၤ. In the Garden of Eden, like, He asked Adam and Eve, Where are you? တနံၤညါပဝဲပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် Today, you and I, believers, ကစၢ်ယ့ၣ်ၡူးခရံာ်မ့ၢ်ကိးထီၣ်ပှၤ ယဖိမုၣ်ဖိခွါသုအိၣ်ဖဲလဲၣ်. When Christ calls you and says, Where are you? ပကစံးဆၢအီၤ. May we answer. တနံၤညါအံၤ ပဟဲဘူၣ်ထီၣ်ဘါထီၣ်မၤလၤကပီၤနၤ. Today we come to worship and praise your name. ပဟဲစံးထီၣ်ပတြၢၤနၤ. We come to give you the glory. ခီဖျိလၢနမၤတၢ်ခွဲးတၢ်ယာ်ဂ့ၤဝဲအဃိ Because you give us the opportunity. ပစံးဘျုးနၤဒိၣ်မးန့ၣ်လီၤ. And we thank you. အဝဲန့ၣ်ကစၢ်ယ့ၣ်ၡူးခရံာ်ကသးခုလၢပဝဲပှၤစူၢ်က့ၤနာ်က့ၤတၢ်အဂီၢ်ကိးဂၤဒဲးန့ၣ်လီၤ. For that, for us doing that, Christ will be happy for us. အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် So us as believers, ပသုတပာ်တဒၢပသးလၢတၢ်ဘူၣ်ထီၣ်ဘါထီၣ်ယွၤအလီၢ်ဒ်တဂ့ၤန့ၣ် မ့ၢ်တၢ်လၢပဂီၢ်န့ၣ်လီၤ. May we not run away from serving the Lord. ပကအိၣ်ဖျါလၢကစၢ်ယွၤမဲာ်ညါ. May we stand in front of God and give sacrifice, give ourselves to God. ပကအိၣ်ဒီးတၢ်မၤနၢၤ. May we be conqueror, may we win. ယွၤကလုၢ်ကထါစံးဝဲဒ်အံၤ, The word of God says this. ဟဲမး တဲဝဲ, Come to me. သုတၢ်ဒဲးဘးမ့ၢ်ဂီၤဆူကလၤဘၣ်ဆၣ်, No matter how big your sin, ပဝါန့ၢ်ဒံးဟံၣ်ခိၣ်ဖးန့ၣ်လီၤ. I will make it clean like white as snow. ပဝါန့ၢ်သိဆူၣ်အသိးန့ၣ်လီၤ. I will make it white as wool. ပမ့ၢ်ဟးလၢဟီၣ်ခိၣ်တၢ်ဘၣ်ထွဲ တၢ်လဲၤတၢ်က့ၤလၢအမုာ်ပျီဘၣ်ဆၣ်, Even though we walk on earth, ပတၢ်ဒၣ်ပှၢ်န့ၣ် တဘၣ်တၢ်မၤကဆှီန့ၢ်ပှၤဘၣ်. We may do bad သ့ထဲလၢယွၤကလုၢ်ကထါ ဒီးတၢ်ဘူၣ်ထီၣ်ဘါထီၣ်တၢ်မၤသးလၢကစၢ်ယွၤအမဲာ်ညါန့ၣ်လီၤ. God will clean us when we come and sacrifice, when we come to give ourselves to Him. ပတၢ်အိၣ်မူတၢ်လဲၤခီဖျိဆူညါ, Our life and our future. ကစၢ်ယွၤဆၢထံၣ်ပှၤလၢပဘူၣ်ထီၣ်ဘါထီၣ်မၤလၤကပီၤဒ်အံၤထီဘိန့ၣ်လီၤ. It is to depend on God and to glorify Him. လၢတနံၤညါတၢ်ဟ့ၣ်ဂံၢ်ဘါန့ၣ် ကမ့ၢ်ဒီးပှဲၤလီၤ. And that's enough encouragement for today. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤယွၤပှၤဂီၢ်မုၢ်ကိးဂၤဒဲး. May God bless.